Hello ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးခဲအံၤန့ၣ်နီၤ ပကတဲဘၣ်ဃးဝဲဒၣ်တၢ်မၤစၢၤအဂ့ၢ်အကျိၤတစဲးနီၤ, ဒီးအဝဲန့ၣ် ပှၤကတဲဒၣ်ဒီးအမဲရကၤတဒုဃ့အီၣ်ပဒိၣ်စ့လဲၣ်လိၤလီၤ, ပဃ့အီၣ်ပဒိၣ်စ့ဝဲသ့ၣ်နီၤ, ပစ့တအိၣ်လၢၤ, ဒီးအဝဲန့ၣ် ပခိးကွၢ်လၢဒၣ်စ့တၢ်မၤစၢၤခံဘျီဘျီန့ၣ် ဖးယံာ်လံနီၤ, ဒီးတမ့ၢ်ထဲနၤဒီးယၤဘၣ်နီၤ, ပှၤအါဂၤနီၤ, ပှၤအမဲရကၤဖိလၢအဝဲန့ၣ် အကလးတဖၣ် လၢအကကွဲၢ်တဖၣ်နီၤ, တမ့ၢ်မးလၢအကလးဘၣ် လၢအကကွဲၢ်တဖၣ်နီၤ, အစှၤကတၢၢ်န့ၣ် 30 ကကွဲၢ်နီၤ, ခိးကွၢ်လၢဝဲဒၣ်တၢ်မၤစၢၤဝဲအံၤနီၤ, ဒီးတၢ်မၤစၢၤဝဲအံၤန့ၣ် စးထီၣ်ဝဲဒၣ်လၢလါ July အကတၢၢ် 1 နွံနီၤ, လၢအဝဲန့ၣ် Senate Majority Leader နီၤ, အဝဲန့ၣ် ဘျီၣ်ဒိၣ်ထါခီခၢၣ်စး အဝဲန့ၣ် ဘျီၣ်ဒိၣ်ထါခီခၢၣ်စးအခိၣ်လၢအမ့ၢ်ဝဲဒၣ် Mitch McConnell နီၤ, ပာ်ဖျါထီၣ်ဝဲဒၣ်အဝဲအ bill မ့ၢ်နီၤ, အလံာ်ပယံာ်လၢအကွဲးဖျါထီၣ်ဝဲဒၣ်လၢကဟ့ၣ်တၢ်မၤစၢၤ ဆံးအါဆံးအါ ကဟ့ၣ်တၢ်မၤစၢၤမနုၤမနုၤ ကဟ့ၣ်ဆံးအါဒီးကဟ့ၣ်စုမတၤတဖၣ်လဲၣ်, ဒီးတၢ်တခါန့ၣ်နီၤ အဝဲသ့ၣ်တပီးသကိးဝဲဒၣ်ဒီးအဝဲန့ၣ် Democrat ဒီးအဝဲန့ၣ်လံာ်ပယံာ်ဝဲန့ၣ် တလဲၤနီတပူၤဘၣ်နီၤ, တလဲၤနီတပူၤစံးတၢ်န့ၣ်နီၤ, တလဲၤဆူမဲာ်ညါတက့ၤဆူလီၢ်ခံဘၣ် လံာ်ပယံာ်ဝဲန့ၣ်နီၤ, အဝဲသ့ၣ်အသးတလီၤပလိာ်ဘၣ် ဒီးတုၤခဲခဲအံၤန့ၣ်နီၤ ပတုာ်ဃာ်သးနီၤ, ပတုာ်ဃာ်သးအဃိသတးန့ၣ်နီၤ ပကန့ၢ်ဘၣ်စ့န့ၣ်နီၤ ဆံးယံာ်ဆံးယံာ်မးန့ၣ် ပတသ့ၣ်ညါဘၣ်, ပတသ့ၣ်ညါလီၤတံၢ်ဘၣ်, ဘၣ်မနုၤဃိလဲၣ်နီၤ, ခဲခဲအံၤန့ၣ် လါ August ထီၣ်ဝဲဒၣ် 9 သီလံနီၤ, လါ August ထီၣ် 9 သီလံဒီး လၢအပူၤကွံာ်န့ၣ်နီၤ တဲဝဲဒၣ်လၢလါ August 7 သီန့ၣ် ကဲဝဲဒၣ်အကတၢၢ်တနံၤလၢအဝဲသ့ၣ်ကမၤဝံၤဝဲဒၣ်အဝဲန့ၣ် လံာ်ပယံာ်တခါန့ၣ်နီၤ, ဒီးက sign လီၤဝဲဒၣ်ဒီး ပတဲဒ်လဲၣ် ကဟ့ၣ်လီၤပှၤစ့လီၤမ့ၢ်ဧါနီၤ, ဘၣ်ဆၣ်ဒီးလါထီၣ်ဝဲဒၣ် 9 သီလံဒီးအဝဲသ့ၣ်န့ၣ်နီၤ သးတလီၤပလိာ်ဒံးဘၣ်နီၤ, လၢ Democrats ဒီးအဝဲန့ၣ် Republican တပၤနီၤ သးတလီၤပလိာ်ဘၣ်အဃိသတးန့ၣ် တုၤခဲအံၤန့ၣ်နီၤ stimulus နီၤ တၢ်မၤစၢၤခံဘျီဘျီအံၤန့ၣ် ပတုာ်ဃာ်သးမ့ၢ်နီၤ, တမ့ၢ်လၢပတန့ၢ်ဘၣ်လၢၤဘၣ်, တမ့ၢ်ဒ်န့ၣ်ဘၣ်နီၤ, ပကန့ၢ်ဘၣ်နီၤ, ဘၣ်ဆၣ်ဒီးတုၤခဲခဲအံၤန့ၣ်နီၤ အဝဲသ့ၣ်န့ၣ် တစဲးလဲၤဒံးဝဲလၢကဟ့ၣ်တၢ်ဖးပတီၢ်ဒံးဘၣ်မ့ၢ်နီၤ, အဃိသတးန့ၣ် ပှၤမ့ၢ်တဲလၢန့ၢ်ဘၣ်စ့ပှဲၤအံၤပှဲၤအံၤနီၤ, ပှၤမ့ၢ်တဲနၤကိးနံၤဒဲးကိးနၣ်ရံၣ်ဒဲး ဘၣ်ဆၣ်ဒီးအဝဲသ့ၣ်မ့ၢ်တ sign လီၤဒံးဘၣ်န့ၣ်နီၤ ပတန့ၢ်ဘၣ်စ့ဘၣ်, အဃိသတးန့ၣ်နီၤ ကဲဝဲဒၣ်တၢ်ကီတၢ်ခဲတခါမ့ၢ်နီၤ, ဒီးဘၣ်ဆၣ်ဒီးနီၤ ကီၢ်ခိၣ် Donald Trump ဟီဒုန့ၣ် အဝဲတဲဝဲဒၣ်လၢနီၤ တၢ်က sign လီၤဝဲဒၣ် executive order နီၤ လၢအဝဲန့ၣ် တၢ်မၤစၢၤတနီၤအဂီၢ်, ဒီး executive order န့ၣ် ကဲမနုၤလဲၣ်နီၤ, တၢ်လၢ executive order န့ၣ် အကဲဝဲဒၣ် ပဒိၣ်သ့ၣ်န့ၣ်နီၤ အဝဲ တၢ်စိကမီၤန့ၣ်နီၤ နီၤဖးလိာ်သးနီၤ, အဃိသတးန့ၣ်နီၤ အါတက့ၢ်နီၤ ဒ်သိးအဝဲသ့ၣ်ကဒုးဖျိဝဲဒၣ် အဝဲန့ၣ်လံာ်ပယံာ်နီၤ တၢ်ဘျၢတခါတခါန့ၣ် ကဘၣ်ဟဲခီဖျိဝဲဒၣ် ဘျီၣ်ဒိၣ်လၢခီ ဘျီၣ်ဒိၣ်ထါခီနီၤ Congress ဘၣ်ဟ့ၣ်တၢ်ဖးဒ်န့ၣ်မ့ၢ်ဧါ, ဘၣ်ဆၣ်ဒီးနီၤ တၢ်စိတၢ်ကမီၤအိၣ်ဝဲဒၣ်တနီၤလၢကီၢ်ခိၣ်အစုပူၤစ့ၢ်ကီး ဒီးအဝဲသူဝဲဒၣ် တၢ်စိတၢ်ကမီၤတခါန့ၣ်လၢ ကဟ့ၣ်လီၤဝဲဒၣ်တၢ်ကလုၢ်လၢ အတလိၣ်လဲၤခီဖျိဝဲဒၣ် Congress ဘၣ်န့ၣ်သ့မ့ၢ်နီၤ, အဃိသတးန့ၣ်နီၤ မဟါကတနံၤန့ၣ်နီၤ Saturday န့ၣ်နီၤ ကီၢ်ခိၣ် Donald Trump အဝဲနီၤ အဝဲ sign လီၤဝဲဒၣ် executive order တခါနီၤ, အဝဲန့ၣ် executive order တခါ ဘၣ်ဃးဝဲဒၣ်လၢတၢ်မၤစၢၤ, ဒီးတၢ်မၤစၢၤဝဲန့ၣ်နီၤ ပာ်ဝဲဒၣ်တၢ်လွံၢ်ခါမ့ၢ်နီၤ, တၢ်လွံၢ်ခါနီၤ လၢအမ့ၢ်ဝဲဒၣ် ကမၤဂ့ၤထီၣ် ကမၤဘၣ်ဝဲဒၣ် unemployment benefit နီၤ, မၤ unemployment benefit န့ၣ်နီၤ တၢ်မၤစၢၤလၢနဒိးန့ၢ်လၢဒ်သိး နတၢ်ဖံးတၢ်မၤတအိၣ်လၢၤဘၣ် တၢ်ဖံးတၢ်မၤပတုာ်ဒီး နလဲၤတီၣ်ထီၣ်ဝဲဒၣ် တၢ်မၤစၢၤလၢပဒိၣ်ဒီး နဒိးန့ၢ်ဘၣ် benefit တခါန့ၣ်ယါ, ဒီးလၢအပူၤကွံာ်န့ၣ်နီၤ အဝဲဟ့ၣ်ဝဲဒၣ် လၢပဒိၣ်န့ၣ် နဒိးဘၣ်ဝဲဒၣ် တနွံ တနွံန့ၣ် ဆံးအါလဲၣ် ဃိးပီၢ်ဘၣ်ယါမ့ၢ်ဧါ ဖးအါညါနီၤ တနွံဃိးပီၢ်မ့ၢ်ဝဲသ့နီၤ, အဃိသတးန့ၣ် တၢ်တခါန့ၣ်အီၤဒ်န့ၣ်နီၤ အဝဲသ့ၣ်ပတုာ်ကွံာ်ဝဲမ့ၢ်ဧါနီၤ, လၢလါ July ကတၢၢ်န့ၣ် အဝဲပတုာ်ကွံာ်ဝဲနီၤ, အဃိသတးန့ၣ်ခဲအံၤန့ၣ်နီၤ အမဲရကၤထံဖိကီၢ်ဖိအါဂၤနီၤ ကွၢ်ဆၢၣ်မဲာ်ဒၣ်တၢ်ကီတၢ်ခဲနီၤ လၢတၢ်ဟဲနုာ်တအိၣ်လၢၤဘၣ် ဒီးတနီၤန့ၣ် ပှၤနီၣ်စံၣ်လီၤလၢဟံၣ်ပူၤဃီပူၤနီၤ, ဘၣ်မနုၤဃိလဲၣ် လၢ COVID-19 တၢ်ဆါလီၤန့ၣ် ပဒိၣ် sign လီၤစ့ၢ်ကီးဝဲဒၣ် တၢ်ဘျၢလၢနီၤ အဝဲန့ၣ် တၢ်တဘၣ်နီၣ်စံၣ်လီၤန့ၢ်ဆူၣ်ဝဲဒၣ် ပှၤလၢအလီၤဟံၣ်လဲၤဃီလဲၤမ့ၢ်ဂ့ၤ ဖးမဲာ်လဲၤတနံၤမ့ၢ်လၢ တၢ်ဆၢကတီၢ်ဒံးအခါဘၣ်မ့ၢ်ဧါ, အဃိသတးန့ၣ် တၢ်ခါနာ်က့ပတုာ်နီၤ, အဃိသတးန့ၣ် ထံဖိကီၢ်ဖိဘၣ်ကွၢ်ဆၢၣ်မဲာ်တၢ်ဒ်န့ၣ်မ့ၢ်နီၤ, အဃိသတးန့ၣ် အဝဲ sign လီၤဝဲဒၣ် executive order လၢတၢတမံၤန့ၣ် ပာ်ဃုာ်ဝဲဒၣ် enhanced unemployment benefit နီၤ, တၢ်မၤစၢၤလၢအဝဲန့ၣ် unemployment benefit အဂီၢ်နီၤ, ဒီးတမ့ၢ်လၢဝဲဒၣ်ဃိးပီၢ်ဘၣ်, အဝဲတဲဒၣ်လၢကဟ့ၣ်ဝဲဒၣ် လွံၢ်ပီၢ်မ့ၢ်နီၤ, လွံၢ်ပီၢ်မ့တမ့ၢ်န့ၣ်နီၤ ကဟ့ၣ်ဝဲဒၣ် 75% ဒီး state န့ၣ်နီၤ ကီၢ်စဲၣ်န့ၣ် ကဘၣ်ဟ့ၣ်ဝဲဒၣ် 30, sorry, 25% မ့ၢ်နီၤ. ဘၣ်ဆၣ်ဒီးအတဲဝဲဒၣ်လၢပှၤလၢအမ့ၢ်ဒိးန့ၢ်ဘၣ်လၢ state အအိၣ်တနွံတပီၢ်ဆၢန့ၣ်ယါ အဝဲကဟ့ၣ်ဝဲဒၣ်သၢပီၢ်လီၤမ့ၢ်နီၤ. ပဒိၣ်ကဟ့ၣ်သၢပီၢ်ဒီး နတၢ်ကကဲထီၣ်အံၤ တနွံလွံၢ်ပီၢ်မ့ၢ်နီၤ, တမ့ၢ်လၢတနွံဃိးပီၢ်ဒ်သိးလၢညါဘၣ်နီၤ. အဃိသတးန့ၣ်နီၤ ဘၣ်ဃးဝဲဒၣ်လၢတၢ်မၤစၢၤန့ၣ်နီၤ က့ၤလီၤတၢ်ဂ့ၤနီၤ unemployment benefit န့ၣ်နီၤ တနွံန့ၣ်နီၤ လွံၢ်ပီၢ် ဒ်န့ၣ်အသိးနီၤ တဲစ့ၢ်ကီးဝဲဒၣ်လၢနီၤ စ့လၢအအိၣ်တ့ၢ်လၢအဝဲန့ၣ် FEMA နီၤ လၢအဝဲန့ၣ်ပဒိၣ်တၢ်မၤစၢၤလၢသၢသဝီစ့လၢအအိၣ်တ့ၢ်နီၤ 44 ကဘီန့ၣ်နီၤ ကဟ့ၣ်လီၤစ့ၢ်ကီးဝဲဒၣ်လၢကီၢ်စဲၣ်တဖၣ်နီၤ လၢအဝဲန့ၣ် ကီၢ်စဲၣ်လၢကမၤစၢၤဝဲဒၣ်လၢ unemployment benefit အဂီၢ် ဘၣ်ဆၣ်ဒီးနီၤ အဝဲန့ၣ် ကီၢ်စဲၣ်နီၤ ခိၣ်နၢ်တဖၣ်ဒ်န့ၣ် တဲဝဲဒၣ်လၢတၢ်ဝဲအံၤန့ၣ် တကဲဘျုးဝဲဒၣ်လၢ တမ့ၢ်ဝဲဒၣ်တၢ်မၤစၢၤလၢအဒိၣ်ဒိၣ်မုၢ်မုၢ်ဘၣ်မ့ၢ်နီၤ. ဘၣ်မနုၤဃိလဲၣ်နီၤ ကီၢ်စဲၣ်နာ်က့ အစ့တအိၣ်လၢၤဘၣ်နီၤ, အစ့တအိၣ်အါလၢၤဘၣ်နီၤ. အဝဲသ့ၣ်ဃ့လိာ်ဝဲဒၣ်လၢစ့လၢပဒိၣ်အိၣ်န့ၣ်နီၤ, လၢအဝဲန့ၣ်အကကွဲၢ်လၢအကယၤနီၤ, ဃ့လိာ်ဝဲဒၣ်လၢစ့လၢပဒိၣ်လၢအကကွဲၢ်လၢအကယၤ လၢကမၤစၢၤဝဲဒၣ် unemployment benefit တၢ်ခါန့ၣ်အဂီၢ်နီၤ. အဃိသတးန့ၣ်နီၤ ကီၢ်စဲၣ်န့ၣ် တဲဝဲဒၣ်လၢအဝဲစ့တအိၣ်ဘၣ်နီၤ ကဲထီၣ်ဝဲဒၣ်တၢ်ကီတၢ်ခဲမ့ၢ်နီၤ. ဒ်န့ၣ်အသိးနီၤ အဝဲန့ၣ် ပဒိၣ် sign လီၤဝဲဒၣ် executive ပဒိၣ်တမ့ၢ်အကီၢ်ခိၣ် Donald Trump sign လီၤဝဲဒၣ် executive န့ၣ် ပၣ်ဃုာ်စ့ၢ်ကီးဝဲဒၣ်လၢ အဝဲန့ၣ် tax deferral နီၤ. Tax deferral န့ၣ်နီၤ အကဲဝဲဒၣ် တမ့ၢ်ဒၣ် tax cut ဘၣ်လီၤဆီနီၤ. Tax cut န့ၣ် ပဒိၣ်ကဆှီစၢ်လီၤန့ၢ်နၤအဝဲန့ၣ် tax မ့ၢ်နီၤ. ဒီးမ့မ့ၢ်ဒၣ် tax deferral န့ၣ် အကဲဝဲဒၣ်က့ၤသုးက့ၤန့ၢ်နၤမုၢ်နံၤမုၢ်သီလီၤနီၤ. ဒ်သိးအဝဲ တမ့ၢ်လၢန tax န့ၣ်နီၤ လၢနဘၣ်ဟ့ၣ်ဝဲဒၣ် ဒ်သိးနတၢ်မ့ၢ်ဟဲနုာ်ပှဲၤအံၤပှဲၤအံၤန့ၣ် ပဒိၣ်ကဒွးလီၤမး နဘၣ်ဟ့ၣ်ပှဲၤအံၤပှဲၤအံၤမ့ၢ်ဧါ. ဘၣ်ဆၣ်ဒီးတၢ်ခါန့ၣ် အဝဲကသုးက့ၤဝဲအဃိသတးန့ၣ် ခဲခဲအံၤဒ်န့ၣ် နတဟ့ၣ်ဘၣ်ဝဲဒၣ် တၢ်ခိတၢ်သွဲဒံးဘၣ် ဘၣ်သ့ၣ် ဘၣ်ဆၣ်ဒီးလၢခံန့ၣ် နဘၣ်က့ၤဟ့ၣ်က့ၤမ့ၢ်နီၤ. အဃိသတးန့ၣ် အဝဲန့ၣ် ပှၤလၢအကဲဒၣ်ခိၣ်နၢ်တနီၤလၢအနၢ်ပၢၢ်ဝဲဒၣ် ပတဲဒ်လဲၣ် ထံကီၢ်တၢ်သိၣ်တၢ်သီတၢ်ဘျၢမ့ၢ်တၢ်တဖၣ်မ့ၢ် အဝဲသ့ၣ်တဲဝဲဒၣ်တၢ်ဝဲအံၤန့ၣ်နီၤ တမ့ၢ်စ့ၢ်ကီးတၢ်ကဲဘျုးဘၣ်နီၤ. တလဲလဲနကဘၣ်က့ၤဟ့ၣ်က့ၤစ့လီၤနီၤ. တမ့ၢ်ဝဲဒၣ်လၢပဒိၣ်ထုးစၢ်လီၤဝဲဒၣ် နတၢ်ခိတၢ်သွဲလၢနဘၣ်ဟ့ၣ်ဘၣ်နီၤ. အဝဲ deferral, deferral စံးတၢ်န့ၣ် သုးဝဲအနံၣ်အသီ ဒ်သိးအဒိလၢညါမဟါကၢန့ၣ် ပကဘၣ်ဟ့ၣ်ဝဲဒၣ် ပကဘၣ်ကျဲဝဲဒၣ် tax န့ၣ်နီၤ ပပာ်ဝဲဒၣ် ညီနုၢ်န့ၣ် လါအ့ဖြ့ၣ်ပှဲၤသီလဲၣ် 15 သီန့ၣ် အကတၢၢ်မ့ၢ်ဧါ. ဒီး 15 သီအပှဲၤသီလဲၣ် တနီၣ်ဘၣ် နာ်က့လါအ့ဖြ့ၣ်အပူၤမ့ၢ်နီၤ. ဘၣ်ဆၣ်ဒီးပဒိၣ်က့ၤသုဝဲဒၣ်လၢအဝဲန့ၣ် လါ June လါ June လါ July 15 သီမ့ၢ်ဧါနီၤ. အဃိသတးန့ၣ် နဘၣ်ဟ့ၣ် tax လီၤ ဘၣ်ဆၣ်ဒီးအိၣ်ဒၣ်လၢအနံၣ်အသီန့ၣ်သုသးလီၤမ့ၢ်နီၤ. အဃိသတးန့ၣ် ခဲအံၤန့ၣ် ကီၢ်ခိၣ် Donald Trump sign လီၤဝဲဒၣ် executive order ဒီးအဝဲန့ၣ် အိၣ်ဒၣ်လၢအသုးနံၣ်သုးသီဝဲဒၣ် အဝဲန့ၣ် တၢ်ခိတၢ်သွဲလၢနကဘၣ်ဟ့ၣ်နီၤ. ခဲခဲအံၤန့ၣ် ဘၣ်သ့ၣ်လၢန check ပူၤန့ၣ်ယါနီၤ ပှၤဖျးနၤကစၢ်မ့ၢ်နီၤ ကစၢ် မ့တမ့ၢ်ဘၣ်သ့ၣ်သ့ၣ်ပှၤတဖျးနၤဘၣ်. ဘၣ်ဆၣ်ဒီးတမ့ၢ်လၢအဝဲန့ၣ် ပှၤတဖျးလၢနၤ န tax ပှၤတ နတဘၣ်ဟ့ၣ်လၢ tax ဘၣ် tax တခါန့ၣ် ဘၣ်သ့ၣ်လၢနံၣ်ကတၢၢ်နီၤ လၢအဝဲန့ၣ်လါ December ဖဲန့ၣ်သ့ၣ် နဘၣ်က့ၤဟ့ၣ်က့ၤကန့ၣ်မ့ၢ်နီၤ. အဃိသတးန့ၣ်နီၤ တကဲစ့ၢ်ကီးတၢ်ဘၣ်ဘျုးဘၣ်နီၤ. ဒီးအဂၤတမံၤန့ၣ်နီၤ တဲဝဲဒၣ်လၢ အဝဲန့ၣ်မ့ၢ်နီၤ payroll tax deferral တခါန့ၣ်မ့ၢ်နီၤ အတဘၣ်ဘျုးစ့ၢ်ကီးဝဲဒၣ်ပှၤလၢ အတၢ်ဖံးတၢ်မၤတအိၣ်ဒီးပှၤလၢအတၢ်ဟဲနုာ်တအိၣ်ဘၣ်နီၤ. ဒီးနတၢ်ဟဲနုာ်တအိၣ်ဘၣ်နီၤ ပဒိၣ်မ့ၢ်မၤစှၤလီၤတၢ်ခိတၢ်သွဲ မ့တမၢနဟ့ၣ်တၢ်ခိတၢ်သွဲ နတၢ်ဟဲနုာ်မးတအိၣ်ဒီးနီၤ ကဘၣ်ဘျုးနၤဒ်လဲၣ်နီၤ တဘၣ်ဘျုးနၤဘၣ်. အဃိသတးန့ၣ် တၢ်တဒူၣ်အံၤန့ၣ် ဘၣ်ဘျုးဒၣ်လီၤလၢပှၤလၢအကဲဒိၣ်ကဲပှၢ်လၢအအိၣ်ဒီး business လၢအဝဲန့ၣ် အတလိၣ်ထုးထီၣ်သူစ့တဖၣ်နီၤ ပှၤတဖၣ်န့ၣ်အီၤဒ်န့ၣ် ကဘၣ်ဘျုးလၢအဂီၢ် ဘၣ်မနုၤဃိလဲၣ် အဝဲသ့ၣ်အတၢ်ဖံးတၢ်မၤန့ၣ် ဆဲးလဲၤသးတပယူာ်ဃီဒီး ပဒိၣ်အဝဲန့ၣ်မၤစှၤလီၤ tax မနုၤမတၤသ့ၣ်န့ၣ်န့ၣ် ကဘၣ် ပတဲတၢ်လဲၣ် ကလီၤဘၣ်အဝဲသ့ၣ်လီၤမ့ၢ်ဧါ. မ့မ့ၢ်လၢပှၤလၢအတၢ်ဟဲနုာ်မးတအိၣ်ဘၣ် တၢ်ဖံးတၢ်မၤလီၤမၢ်အီၤဒ်န့ၣ်နီၤ တၢ်တခါအံၤန့ၣ်နီၤ တကဲဘျုးလၢအဂီၢ်စ့ၢ်ကီးဘၣ်နီၤ. ဘၣ်ဆၣ်ဒီးနီၤ တဲဝဲဒၣ်လၢ အဂၤတမံၤန့ၣ်နီၤ ပဒိၣ်အဝဲန့ၣ် ပဒိၣ်ဝဲလဲၣ် ကီၢ်ခိၣ် Donald Trump စးလီၤဝဲဒၣ် executive order အပူၤန့ၣ် ပာ်ဃုာ်စ့ၢ်ကီးဝဲဒၣ်လၢနီၤ တၢ်ပတုာ်ဃာ်ဝဲဒၣ် student loan မ့ၢ်နီၤ. ဒီးလၢအမဲရကၤအံၤန့ၣ်နီၤ ထံဖိကီၢ် sorry ကၠိဖိလၢအဖျိထီၣ်ဝဲဒၣ် college သ့ၣ်မတၤသ့ၣ်န့ၣ် အဒ့ကမၣ်လၢအဘၣ်လီၤက့ၤန့ၣ် အိၣ်ဝဲဒၣ်ဒီဒူၣ်နီၤ အိၣ်ဝဲဒၣ်လၢအကကွဲၢ်ညါနီၤ. အဃိသတးန့ၣ်နီၤ ခဲခဲအံၤန့ၣ် တမ့ၢ်လၢဘၣ်လီၤက့ၤအကကွဲၢ်ဘၣ် ယအဲၣ်ဒိးစံးတၢ်န့ၣ် ပှၤလၢအနီၣ်ဂံၢ်လၢအကကွဲၢ်ပှၤကၠိဖိဒ်န့ၣ်လၢဘၣ်လီၤက့ၤဝဲဒၣ် အဝဲန့ၣ် အဒ့ကမၣ်လၢအထီၣ်ကၠိနီၤ ဟံးလိာ်ဝဲလၢပဒိၣ်န့ၣ်နီၤ ဒီးအိၣ်ဒီးအအ့ၣ်မ့ၢ်နီၤ ဘၣ်က့ၤလီၤက့ၤန့ၣ် အိၣ်လၢအကကွဲၢ်နီၤ. အဃိသတးန့ၣ်နီၤ ခဲအံၤဒ်န့ၣ် ကီၢ်ခိၣ် Donald Trump န့ၣ်နီၤ တဲဒၣ်လၢကသုးထီထီၣ်က့ၤအသီမ့ၢ်နီၤ စံးတၢ်န့ၣ် အလါမ့ၢ်နီၤ တုၤလၢနံၣ်ကတၢၢ်န့ၣ်နီၤ အဝဲသ့ၣ်တဘၣ်ဟ့ၣ်ဝဲဒၣ် တ တဘၣ်ဟ့ၣ်ဝဲဒၣ် student loan ဘၣ်နီၤ, စ့လၢအဟံးလိာ်ဝဲဘၣ်, ဒ်န့ၣ်အသိးနီၤ စ့အအ့ၣ်နာ်က့ တၢ်တမၤထီၣ်န့ၢ်အီၤဘၣ်နီၤ, တခါနီၤ, ဒီးဒ်န့ၣ်အသိးကမၤဂ့ၤထီၣ်စ့ၢ်ကီးဝဲဒၣ် eviction memorandum နီၤ, eviction န့ၣ် eviction န့ၣ် ကဲဒ်သိး နလီၤဟံးလဲဃီလဲမ့ၢ်တန့ၢ်န့ၣ် ပှၤကထုးဖျိးကွံာ်နၤလၢဟံၣ်ပူၤဃီပူၤယၤ နကကဲထီၣ် homeless ယၤ, အဃိသတးန့ၣ်နီၤ ကီၢ်ခိၣ်အီၤဒ်န့ၣ်နီၤ အဝဲကဖၢနုာ်ဃုာ်ဝဲဒၣ်တၢ်မၤစၢၤတခါန့ၣ်နီၤ, ဘၣ်ဆၣ်ဒီးနီၤ စ့တမၢခံပီၢ်လၢအဝဲန့ၣ်တဲန့ၣ် တပာ်ဃုာ်ဝဲဒၣ်လၢအဝဲ sign လီၤဝဲဒၣ် sign လီၤဝဲဒၣ် ပတဲတၢ်လဲၣ် executive order တခါအံၤအကျါဘၣ်နီၤ, ဒ်န့ၣ်အသိးနီၤ ပတန့ၢ်ဘၣ်စ့တမၢခံပီၢ်ဒံးဘၣ်, ဒီးလီၤဂာ်မးလၢအဝဲန့ၣ်တၢ်မၤစၢၤ တၢ်လၢကီၢ်ခိၣ် Donald Trump sign လီၤဝဲအံၤ တမ့ၢ်လၢကကဲဘျုးပှၤဒိၣ်ဒိၣ်မုၢ်မုၢ်နီတမံၤဘၣ်နီၤ, န့ၣ် ဒ်သိးအဝဲန့ၣ်ယၤ ခဲအံၤန့ၣ် တၢ်ကိၢ်ခါန့ၣ် ယတၢ်ဖံးတၢ်မၤပတုာ်ပာ်စၢၤယၤနီၤ, တၢ်ဖံးတၢ်မၤပတုာ်ပာ်စၢၤအီၤဒ်န့ၣ် တၢ်ဟဲနုာ်တအိၣ်ဘၣ်နီၤ, တၢ်ဟဲနုာ်တအိၣ်ဘၣ်, ကတီထီၣ် unemployment benefit ဒီးတီထီၣ်တသ့ဘၣ်, ဘၣ်မနုၤဃိ တမ့ၢ်ဝဲဒၣ်လၢ ယတၢ်မၤန့ၣ် ပှၤပတုာ်ကွံာ်ယၤဘၣ်နီၤ, ကဲဝဲဒၣ်လီၤလၢတၢ်ဖံးတၢ်မၤန့ၣ် တၢ်ကိၢ်ခါန့ၣ် တၢ်မၤတအိၣ်ဘၣ်န့ၣ်နီၤ, အဃိသတးန့ၣ် ယတီထီၣ် unemployment benefit ဒီးတန့ၢ်က့ဘၣ်နီၤ, အဃိသတးန့ၣ်နီၤ ပှၤဒ်သိးယၤကအံၤကအိၣ်ဝဲဒၣ်ဒီဒူၣ် ဒ်န့ၣ်အသိးတနီၤနီၤန့ၣ်နီၤ အိၣ်ဒီး business နီၤ, တၢ်ခံသၢ business ဟးဂီၤနီၤ, ကဃုက့ၤတၢ်မၤသီန့ၣ်နီၤ ဃုတသ့ဘၣ်နီၤ, ဘၣ်မနုၤဃိလဲၣ် နအိၣ်ဒီးန business နီၤ နကဃုက့ၤတၢ်မၤသီန့ၣ် တညီဘၣ်, ဘၣ်မနုၤဃိခဲအံၤန့ၣ်နီၤ ပှၤတဟံးမးတၢ်မၤဖိအါအါဘၣ်မ့ၢ်နီၤ, အဃိသတးန့ၣ်နီၤ ကဲဒၣ်တၢ်ကီတၢ်ခဲနီၤ, ဒီးပဒိၣ်မ့ၢ်တဟ့ၣ်လီၤစ့တၢ်မၤစၢၤဝဲန့ၣ်နီၤ တၢ်ကီတၢ်ခဲဘၣ်ဝဲဒၣ်ထံဖိကီၢ်ဖိဒီဒူၣ်နီၤ, ခဲအံၤန့ၣ် ထံဖိကီၢ်ဖိလၢအကအုကစွါထီၣ်နီၤ, တဲဝဲဒၣ်လၢဟ့ၣ်ဟံးလဲဃီလဲတန့ၢ်ဘၣ်နီၤ, အဝဲန့ၣ်တၢ်မၤစၢၤလၢအဝဲသ့ၣ်န့ၢ်ဝဲဒၣ်လၢ ဒ်သိးပဒိၣ်လၢ unemployment benefit သ့ၣ်မတၤသ့ၣ်န့ၣ် ဘၣ်ပာ်လၢတၢ်အီၣ်တၢ်အီအဂီၢ်မ့ၢ်နီၤ, ကပှ့ၤအီၣ်တၢ်အီၣ်တၢ်အီအဂီၢ်အဃိသတးန့ၣ် ဟံးလဲဃီလဲအဂီၢ်န့ၣ် တအိၣ်ဘၣ်နီၤ, အဃိသတးန့ၣ် ဘၣ်ပှ့ၤအီၣ်တၢ်အီဧါ ဘၣ်ဟ့ၣ်ဟံးလဲဃီလဲဧါန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲနီၤ, နတအီၣ်ဘၣ်မ့ၤဒီးနလီၤဒိၣ်, နတလီၤဟံးလဲဃီလဲဘၣ်ဒီး နကဲထီၣ် homeless နီၤ, အဃိသတးန့ၣ်နီၤ ကဲထီၣ်ဝဲဒၣ်တၢ်ကီတၢ်ခဲလၢထံဖိကီၢ်ဖိအါဂၤအဂီၢ်နီၤ, ဒီးယနၢ်ပၢၢ်လၢပဒိၣ်မၤတၢ်တဘျီအံၤန့ၣ်မ့ၢ်နီၤ, အမၤတၢ်တဘျီအံၤန့ၣ် အလီၤတူာ်လီၤကာ်လၢပဖီခိၣ်မ့ၢ်နီၤ, ဘၣ်မနုၤဃိလဲၣ်, လၢအဝဲန့ၣ် တၢ်မၤစၢၤတၢတဘျီဝံၤန့ၣ်ယၤ အဟ့ၣ်လီၤလီၤပှၤစ့တမၢခံပီၢ်ဝဲန့ၣ်ဝံၤနီၤ, တမၢခံပီၢ်နီၤ အီၣ်တနွံန့ၣ်လၢလီၤနီၤ, နဟ့ၣ်ဟံးလဲဃီလဲမ့ၣ်အူလဲမတၤလဲ နပှ့ၤအီၣ်ဒၣ်တကၢတမှဲလၢလီၤနီၤ, တၢ်မၤစၢၤလၢအကဆဲးလဲၤတပယူာ်ဃီန့ၣ် တအိၣ်ဘၣ်အဃိသတးန့ၣ်နီၤ, တၢ်မၤစၢၤခံဘျီတဘျီကဟဲအဂီၢ်န့ၣ်နီၤ အဝဲသ့ၣ်အိၣ်ဖှိၣ်ဝဲဖးယံာ်ညါနီၤ, တအိၣ်ဖှိၣ်ဝဲဘၣ် ပတုာ်ဝဲဒၣ်လၢ လါ July ယၤနီၤ, လါ June လါ June ဒီတလါနီၤ, ဘၣ်မနုၤဃိလဲၣ် အဝဲန့ၣ် လံာ်ပယံာ်ခံခါတခါလၢ Democrats pass ဝဲန့ၣ်လၢ လါမ့ၤ 15 သီမ့ၢ်ဧါနီၤ, ဒီးဆူဖဲန့ၣ်ဝံၤတမၤနီတမံၤဘၣ်နီၤ, တဲဝဲဒၣ်လၢ July 4 မ့ၢ်ဝံၤန့ၣ် ကစးထီၣ်အိၣ်ဖှိၣ်နီၤ, ဒီးလါ June ဒီတလါန့ၣ် တမၤနီတမံၤဘၣ် ဘၣ်ဃးလၢတၢ်မၤစၢၤအဂီၢ်န့ၣ်နီၤ, ဒီးလါ July ထီၣ်ဒီတလါတမၤနီတမံၤဘၣ် လၢအဘူးကတၢၢ်တလါဒီး Republican တပၤန့ၣ် တဘၣ်သးလၢ Democrats အလံာ်ပယံာ်လၢအတီထီၣ်ပာ်ဝဲဒၣ်လၢလါမ့ၤ 15 သီအပူၤဘၣ်အဃိသတးန့ၣ် အဝဲသ့ၣ်ကွဲးထီၣ်တၢ်တခါ ကွဲးထီၣ်ဝံၤဒီး တၢ်မၤစၢၤဝဲန့ၣ် Democrats ကွၢ်ဝဲဒီးတဲဒၣ်တမ့ၢ်တၢ်ကဲဘျုးလၢ ရေရှည် ဘၣ် long term မ့ၢ်နီၤ လၢအယံာ်အဂီၢ်ဘၣ် နက့ၤလီၤပှၤစ့တဘျီဝံၤအီၤန့ၣ်ဝံၤလီၤ ပှၤအီၣ်လၢာ်ဘၣ်န့ၣ်ဝံၤလီၤ အဃိသတးန့ၣ် တၢ်ကီတၢ်ခဲန့ၣ် ကဟဲဘၣ်ကဒီးပှၤညီအဃိသတးန့ၣ်နီၤ တဲဝဲဒၣ်လၢ လံာ်ပယံာ်န့ၣ်နီၤ အဝဲန့ၣ်တလၢတပှဲၤဘၣ်မ့ၢ်နီၤ အဃိသတးန့ၣ် အဝဲသ့ၣ်တတူၢ်လိာ်ဘၣ် တတူၢ်လိာ်ဘၣ်အဃိသတးန့ၣ် တုၤခဲအံၤန့ၣ် ပှၤခံဖုန့ၣ် အသးတလီၤပလိာ်ဘၣ်ဒီး လံာ်ပယံာ်ဝဲန့ၣ်တဖျိဘၣ် တဖျိဘၣ်ဒ်န့ၣ်နီၤ တတုၤထီၣ်လၢ Congress ပူၤဘၣ် ပှၤတဟ့ၣ်တၢ်ဖးဒံးဘၣ် ဒီးပတန့ၢ်ဘၣ်စ့ဘၣ် ဒီး Saturday န့ၣ် ကီၢ်ခိၣ် Donald Trump တဲလၢကမၤစၢၤပှၤဒီး ဆဲးလီၤကီးအဝဲန့ၣ် executive order ဘၣ်ဆၣ်ဒီးတၢ်မၤစၢၤဝဲန့ၣ် လီၤဂာ်လၢတဟဲလၢပအိၣ် တဘၣ်ဘျုးပှၤအါဂၤဘၣ်မ့ၢ်နီၤ ကဘၣ်ဘျုးပှၤတစဲးတမှဲလီၤ တဘၣ်ဘျုးပှၤအါဂၤဘၣ်နီၤ အဃိသတးန့ၣ် ပှၤဂဲၤထံရူၢ်ကီၢ်သဲးတနီၤဒ်န့ၣ် တဲပဲာ်ပဲာ်သီဝဲဒၣ် ကီၢ်ခိၣ် Donald Trump လၢမ့ၢ်အမၤဝဲဒၣ်လီၤလၢဒ်သိး အမံၤကဒိၣ်သးကဒိၣ်လၢတၢ်ဃုထၢခံဘျီတဘျီအဂီၢ်ဧါနီၤ ဒ်လဲၣ်ဂ့ၤဂ့ၤ ပတသ့ၣ်ညါဘၣ်နီၤ ပတသ့ၣ်ညါဘၣ် တမံၤဒၣ်လီၤလၢပသ့ၣ်ညါန့ၣ်နီၤ ပဒိၣ်မၤတၢ်ဝဲန့ၣ် လီၤတူာ်လီၤကာ်ဒီး အဝဲန့ၣ် ပဝဲလၢကြၢးဒိးန့ၢ်ဘၣ်တၢ်မၤစၢၤန့ၣ်နီၤ တန့ၢ်ဘၣ်တၢ်မၤစၢၤဘၣ်နီၤ အဃိသတးန့ၣ်နီၤ မ့ၢ်ဝဲဒၣ်တၢ်ကစီၣ်တခါနီၤ အဃိသတးန့ၣ် ပခိးကွၢ်စၢ်ဝဲခဲမုၢ်ဆ့ၣ် တၢ်ကစီၣ်ဘၣ်ဃးဝဲဒၣ်လၢပဒိၣ်တၢ်မၤစၢၤန့ၣ် ကလီၤဆီဒ်လဲၣ်နီၤ ပတသ့ၣ်ညါဘၣ်နီၤ ခဲအံၤန့ၣ် အိၣ်ဒၣ်လၢပခိးကွၢ်လၢ်ဝဲဒၣ်တၢ်လၢပဒိၣ်ကမၤဝံၤမၤတဲာ်ဝဲဒၣ်တၢ်မၤဝဲအံၤမ့ၢ်နီၤ အဃိသတးန့ၣ် ကလဲၤသးဆူညါဒ်လဲၣ်အီၤဒ်န့ၣ် ပတသ့ၣ်ညါဘၣ်နီၤ ဘၣ်ဆၣ်ဒီးနီၤ အဝဲန့ၣ်မ့ၢ်ဝဲဒၣ်စ့တၢ်မၤစၢၤလီၤမ့ၢ်နီၤ ဒီးအဝဲန့ၣ် ခဲမုၢ်ဆ့ၣ်အီၤဒုး တၢ်လီၤဆီမ့ၢ်အီၤဒုးန့ၣ် ပကဟ့ၣ်ခီဟ့ၣ်နီၤလိာ်သးမ့ၢ်နီၤ. မ့ၢ်တၢ်ကစီၣ်လၢ ကျိၣ်စ့ဂ့ၢ်ကျိၤလၢကီၢ်အမဲရကၤဝံၤအီၤဒုးန့ၣ် ကမ့ၢ်ဝဲဒၣ်ပှဲၤအံၤလီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ. တဘၣ်သးပ့ၤနီၣ် subscribe တဂ့ၤနီၤ, ဟ့ၣ်ယၤ thumbs up ဒီးကွဲးလီၤဝဲဒၣ်သုတၢ်ထံၣ်ဘၣ်ဃးဒီးလၢပဒိၣ်အတၢ်ဖံးတၢ်မၤလၢတၢ်မၤစၢၤဝဲဒၣ် ထံဖိကီၢ်ဖိအပူၤန့ၣ်တက့ၢ်နီၤ. တၢ်ဘျုးကိးဂၤဒဲး နၤလၢအဂ့ၤနီၤ. ထံၣ်လိာ်သးလၢခဲမုၢ်ဆ့ၣ်, bye bye.